ဆၣ်ဘုမုၢ်မ့ၢ်ဆၣ်ကဆီ. တၢ်စံးဝဲတဘျီ အိၣ်ဒီးသဝီလၢအစီၤစုယံၤဒီးဝ့ၢ်တဖျၢၣ်န့ၣ်လီၤ. သဝီတဖျၢၣ်အပူၤ အိၣ်ဒီးပှၤထူစံးဖိ ဟံၣ်ဖိဃီဖိတဒူၣ်လီၤ. ဖဲစံးပူၤ အိၣ်ဒီးဆိကမိၣ်တဘ့ၣ်လၢ အအိၣ်ဒီးအဖိဆံးဖိနွံဘ့ၣ်န့ၣ်လီၤ. ထီဘိန့ၣ် အမိၢ်တဲဘၣ်အဝဲသ့ၣ်လၢ တဘၣ်လဲၤနုာ်လီၤဆူတၢ်သူၣ်တၢ်ဖျးအလီၢ်တဂ့ၤ, ဒီးတဘၣ်လဲၤဘူးဒီးဟံၣ်တဂ့ၤလီၤ. ထီဘိအဝဲတဲဘၣ်အဖိလၢ သုပၢ်န့ၣ် ခီဖျိလဲၤဃုအီၣ်စၢၤသုတၢ်ဘူးဒီးဟံၣ်အဃိ ဘၣ်တၢ်မၤသံအီၣ်အီၤလီၤ. တနံၤ ပှၤတမှံၤတဖုဟဲလၢပှၤထူစံးဖိအဟံၣ်လီၤ. ဟံၣ်ဖိဃီဖိတဖၣ်အဲၣ်ဒိးတူၢ်လိာ်ခီဆၢပှၤတမှံၤဘၣ်ဆၣ်, မ့ၢ်လၢကလဲၤပှ့ၤတၢ်အီၣ်တၢ်အီအဂီၢ် တၢ်ဒ့ၣ်စၢၤယံၤဒိၣ်မးအဃိ, လၢခံအဝဲသ့ၣ်သ့ၣ်နီၣ်အသးလၢ အိၣ်ဒီးဆိကမိၣ်တဘ့ၣ်လီၤ. ပဆိကမိၣ်အိၣ်တဘ့ၣ်အံၤ, ပဖီန့ၢ်ပှၤတမှံၤလၢဟးတၢ်အီၣ် တလိၣ်ပပှ့ၤပသူဟီၣ်ဘီၣ်လၢၤဘၣ်န့ၣ်လီၤ. ဖဲဆိကမိၣ်ဘီနၢ်ဟူတၢ်ဒ်အံၤ, အသးဘၣ်ဒိဒီးကိးဖှီၣ်ဖိတဖၣ်ဒီးမၤလိာ်ဝဲဒ်အံၤ, ဖိသ့ၣ်ဧၢ, မိၢ်မိၢ်အိၣ်ဒီးသုတသ့လၢၤဘၣ်, ဘၣ်ဆၣ်တဘၣ်သးဆံးတဂ့ၤ. ဖဲမိၢ်မိၢ်တအိၣ်လၢၤဘၣ်န့ၣ်, တဘၣ်မၤနၢၤမၤဃးလိာ်သးတဂ့ၤ. ဖဲမိၢ်မိၢ်သံဝံၤအလီၢ်ခံ, သုတထံၣ်ဘၣ်မိၢ်မိၢ်လၢၤဘၣ်. ကနၣ်မိၢ်မိၢ်အတၢ်ကတိၤ, ဃုအီၣ်သုကစၢ်ဒၣ်ဝဲအတၢ်အီၣ်ဒီး ဖဲတၢ်အိၣ်ခါန့ၣ်, ဖိးဟုလိာ်သုသးတက့ၢ်. အဝဲတဲတၢ်ဝံၤ, ဟံၣ်ကစၢ်ဟဲဖီၣ်အီၤဒီးက့ၤမၤသံဖီၣ်အီၣ်ဝဲကသူန့ၣ်လီၤ. အခဲအံၤဆီဖိတဖၣ်မိၢ်တအိၣ်လၢၤဘၣ်. အဝဲသ့ၣ်ဟးဃုအီၣ်တၢ်အီၣ်တၢ်အီတဘၣ်ဒီး အသးဘၣ်ဒိလၢအမိၢ်အဃိလီၤ. မုၢ်နံၤမုၢ်သီလဲၤခီဖျိကွံာ်ဘၣ်ဆၣ်, အဝဲသ့ၣ်သ့ၣ်နီၣ်ဒံးတၢ်အမိၢ်န့ၣ်လီၤ. ဖဲတၢ်ဟဲစူၤလီၤမူခိၣ်စူၤဒိၣ်မးအခါ, အဝဲသ့ၣ်တၢ်ဂုၢ်အသးဒိၣ်မးန့ၣ်လီၤ. ကအီၣ်တၢ်အီၣ်တအိၣ်အဃိ, အဂံၢ်အဘါလဲၤထီၣ်ဝဲလီၤ. ဖဲန့ၣ်အဝဲသ့ၣ်တဲလိာ်အသး, မ့ၢ်လၢပမိၢ်တအိၣ်အဃိ, ပလီၤဂာ်ဒ်တကွံထူၣ်လၢတအိၣ်ဒီးအဒ့အတြၢ်ဘၣ်လီၤ. အဃိအဝဲသ့ၣ်တၢၣ်ပီၣ်လိာ်အသးဒီး စံၣ်လီၤသံအသးလၢမ့ၣ်အူပူၤအပူၤလီၤ. ဖဲအဝဲသ့ၣ်သံဝံၤအလီၢ်ခံ, ကဲထီၣ်ဝဲဆၣ်ဖိတဖၣ်ဒီး ယူၤထီၣ်ကွံာ်ဝဲဆူမူခိၣ်လီၤ. ဆၣ်ဖိလၢအအိၣ်နွံဖျၢၣ်တကရူၢ်ဃီန့ၣ်, လၢယိၤဒိၣ်အကျိာ် တၢ်ကိးအီၤလၢ ကြီကဲနဲၣ်, ဒီးအခီပညီမ့ၢ်ဝဲ ဆီဖိဆံးတဖၣ်, ဒီးဆၣ်တဖၣ်အံၤမ့ၢ်ဝဲဆၣ်ဘုမုၢ်လၢအအိၣ်နွံဖျၢၣ်န့ၣ်လီၤ.